လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးဘၣ်လၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ် တနၤညါယကဟဲ update ဂုၤကဒီး အဝဲပူလူတူၢ် ပယီၤသုးကလၢၤတဖျၢၣ်တၢ်ကစီၣ်တစဲးဖိကဒီး ဖဲမုၢ်ကၢၤအံၤလီၤ. ပှၤသူ Facebook အမံၤလၢ ရှံဝါတဂၤ အဝဲဆှၢန့ၢ်အ video clip တပနံး တပနံးဒီး 40 စက္ကန့် အဝဲတၢ်ဂီၤမူပူၤန့ၣ် ယကွၢ်ဝံၤလံ ကဲဝဲဒၣ် မ့ၣ်အူကဲၤထီၣ်လၢပယီၤအတၢ်လီၢ်ဖဲပူလူတူၢ်န့ၣ်လီၤ. ဝံၤဘျီန့ၣ်ဒီး အဝဲတဲထွဲယၤလၢတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢ ကဘၣ်ဝဲဒၣ်ဖဲဘူးထီၣ်အနၣ်ရံၣ် 10 ဖဲမုၢ်ကၢၤမးနီၤ ခါခါအံၤလၢယဆ့ၣ်နီၤ တဲတၢ်အဆၢကတီၢ်ခါန့ၣ်ဒီး အနၣ်ရံၣ် 10 13 ပနံး အတၢ်န့ၣ်ကဘၣ်ဝဲဒၣ်ဖဲ 9 နၣ်ရံၣ် ဘျဲၣ်ဘျဲၣ် ယဆိကမိၣ်ကဘၣ် 9 နၣ်ရံၣ် ဘူးထီၣ်နၣ်ရံၣ် 10 ပနံး 40 အမနံၤ 50 အဖဲဖဲန့ၣ်န့ၣ် အဝဲနၢ်ဟူဝဲဒၣ် drone ယူၤထီၣ်သီၣ်တဘ့ၣ် ဝံၤဘျီန့ၣ်ဒီး တၢၤလီၤဝဲဒၣ်မ့ၣ်ပိၢ်န့ၣ် ထုးကလးတဖျၢၣ် ဝံၤဘျီန့ၣ် ယူၤထီၣ်ကဒီးတဘ့ၣ် ပိာ်ထွဲထီၣ်အခံ ဝံၤဘျီန့ၣ်ဒီး တၢခံသၢလၢမ့ၣ်အူန့ၣ် ကဲၤထီၣ်လီၤ တနၢ်ဟူမ့ၣ်ပိၢ်ပိၢ်သီၣ်ဘၣ်. အဃိန့ၣ် ယဆိကမိၣ်သးလၢ ကမ့ၢ်လၢပပှၤသ့ၣ်တဖၣ်အတၢ်ဟူးတၢ်ဂဲၤလီၤ. ဘၣ်ဆၣ်နာ်က့န့ၣ်ဒီး အဝဲတဲကဒါက့ၤယၤလၢတဲဝဲအတၢ်ကဲၤထီၣ်တယံာ်ဘၣ် လီၤပျံၤလီၤ. အဃိန့ၣ်ဒီး တယာ်ဝဲဒၣ်လၢတဲဝဲဒၣ် ဘၣ်တဘၣ် ဒုၣ်ဒါပယီၤ အဝဲကကရီမၤပံာ်ကွံာ်ဝဲဒၣ်မ့ၣ်အူသ့ၣ်တဖၣ်န့ၣ်လီၤ. ဒီးလီၤတံၢ်လီၤ ကပျဲအူအီၣ်နီၢ်ကစၢ်သးဒီး ယဆိကမိၣ်သးအလဲၤသးတသ့ဘၣ်, ကဘၣ်ကရီမၤပံာ်ဝဲဒၣ်ဒၣ်ဃီ. အဃိသတးဒီးန့ၣ်ဒီး ပမ့ၢ်ဘၣ်စးထီၣ်ကွၢ်ကဒါက့ၤလၢမုၢ်ဂီၤနီၤ တုၤဝဲဒၣ်လၢ မုၢ်ထူၣ်ထီၣ်မုၢ်ဃ့ၢ်လီၤတစဲးဖိတနံၤညါန့ၣ်ဒီး တၢ်ဟူးတၢ်ဂဲၤအိၣ်ဒီးနံၤလီၤ. ပပှၤလဲၤစၢၤလီၤ drone မ့ၣ်ပိၢ်တဘျုးဖျၢၣ် ဝံၤဘျီန့ၣ်ဒီး ပယီၤန့ၣ်ဟဲခးလီၤတၢ်အိၣ်ဝဲဒၣ် ဝံၤဘျီန့ၣ် ပထံၣ်ဘၣ်လၢပယီၤန့ၣ် လဲၤတၢၤလီၤကဒီးတၢ်ဘူၣ်တၢ်စၢၤအိၣ်နၤလၢယထံၣ် လၢကလံၤထံး အဝဲဒၣ်တၢၤလီၤကဒီးတၢ်ဖိတၢ်လံၤ အတၢ်န့ၣ်လီၤဒ်သိးဒၣ်ပူၤကွံာ်န့ၣ်လီၤလီၤ တလိၤတဆှီဘၣ်, အတၢ်လိၤလၢကအိၣ်တနီၤ. အဃိန့ၣ် ယဆိကမိၣ်သးပပုၢ်ပှၤသုးဖိလၢအိၣ်တၢ်မဲာ်ညါသ့ၣ်တဖၣ် ယဘၣ်သးသ့ၣ်ညါက့ၤနၤ လၢတၢ်ဖိတၢ်လံၤလၢအဖျိးလီၤလၢတၢ်ကပိာ်တၢ်ကပၤသ့ၣ်တဖၣ်န့ၣ် လၢသုလဲၤထၢန့ၢ်သုလဲၤမၤန့ၢ်သ့ၣ်တဖၣ်န့ၣ် မ့ၢ်အကဲယမတၤဒုလဲၣ်. ယဘၣ်သးသ့ၣ်ညါတစဲးဖိယနၤတၢ်တခါန့ၣ် တမံၤကတလၢ်ဂ့ၤဒီး ခွဲးတရူးလီၤသးမ့ၢ်တ့ၢ်ဒီး ခွဲးတရူးလီၤကွၢ်သးတစဲးဖိ. ယဘၣ်သးသ့ၣ်ညါက့ၤ လၢအဟဲတၢၤလီၤန့ၢ်အပှၤသ့ၣ်တဖၣ်န့ၣ် မ့ၢ်အဟဲတၢၤလီၤက့ၤမတၤဒုလဲၣ်. ယဆိကမိၣ်သးတၢ်စုကဝဲၤဒုကအိၣ်တနီၤမး, တၢ်စုကဝဲၤဒုကအိၣ်တနီၤ. အဃိသတးဒီးန့ၣ်ဒီး လၢအဂုၤအဂၤသ့ၣ်တဖၣ် မ့ၢ်အတၢၤလီၤက့ၤမတၤဒုလဲၣ်. ဝံၤဘျီန့ၣ်ဒီး အဝဲဒၣ်ပဘၣ်စံးဘျုးက့ၤ ပသုးဒူသ့ၣ်တဖၣ် ပထံၣ်ဘၣ်လၢမုၢ်နၤဒု အဝဲအနၣ်ရံၣ် 10 10 ဘျဲၣ်လံ အသုဝဲသ့ၣ်တဖၣ်န့ၣ်ဒီး ဟူးဂဲၤဒံးဒၣ်တၢ်လၢဒုးယၤတကပၤ. အဃိန့ၣ်ဒီး ပဘၣ်ဟ့ၣ်ဂံၢ်ဘါ ပသုးမုၢ်ဒိၣ်သ့ၣ်တဖၣ်လီၤ. ပဟ့ၣ်ဂံၢ်ဘါသုဝဲသ့ၣ်တဖၣ်ကိးနီၢ်ဂၤဒဲးလီၤ. လၢတၢ်ဖံးတၢ်မၤတဘျီညါအံၤ ပဆၢမုၢ်လၢ်လၢကကဲထီၣ်ပာ်ထီၣ်ဝဲ ဂ့ၤဂ့ၤဘၣ်ဘၣ် ဒီးပဆၢဂ့ၤဆၢဝါစ့ၢ်ကီး ပသုးဒူသ့ၣ်တဖၣ်လၢကပူၤဖျဲးဒီးတၢ်ဘၣ်ဒိဘၣ်ထံးအကလုာ်ကလုာ် အဝဲန့ၣ်မ့ၢ်ဝဲဒၣ် ပတၢ်ဆၢဂ့ၤဆၢဝါန့ၣ်လီၤ. ဒီးပထံၣ်ဘၣ်လၢ ပှၤဒူဖိပှၤသဝီဖိလၢ နူၤဘိသ့ၣ်တဖၣ်နာ်က့ ဟ့ၣ်ဂံၢ်ဟ့ၣ်ဘါပသုးဒူသ့ၣ်တဖၣ်န့ၣ် လၢာ်ဂံၢ်လၢာ်ဘါကိးနီၢ်ဂၤဒဲးလီၤ. အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်ပပှၤကညီပပှၤကလုာ်သ့ၣ်တဖၣ် ပတၢ်သးတဖျၢၣ်ဃီ ပာ်ဖျါထီၣ်ဝဲဒၣ်န့ၣ်လီၤ. ကဲ ယတဲဒၣ်ကတၢၢ်ဘျီန့ၣ်ဒီး ပကလဲၤကွၢ်သကိးတၢ်ဂီၤမူ လၢရှံဝါ အဝဲဒိဃာ်န့ၢ်ယၤဖုၣ်ကိာ်ဖိတပနံး ဘၣ်ဃးဒီးအဝဲပယီၤသုးကလၢၤတဖျၢၣ်န့ၣ် ကဲထီၣ်အတၢ်ဂီၤမူန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး. ပယီၤစခါကဲထီၣ်လၢပျီတဘျီလီၤလံ, ကဲထီၣ်ဖးဒိၣ်ညါ. တြီဘ့ၣ်သီၣ်ဒံး, တြီဘ့ၣ်သီၣ်ဒံး, တၢ်ကိၢ်တၢ်ဃၢၤမ့ၢ်ဘၣ်, တၢ်ဒီခိၣ်တီတီလၢတၢ်ခါအံၤန့ၣ်, တြီဘ့ၣ်က့ၤသီၣ်လံ. သ့ၣ်တူၢ်ဖးထီဂၤန့ၣ် အတဖျးကဒၢသ့ၣ်တူၢ်ဖးထီဂၤန့ၣ် အကဲထီၣ်ဖးဒိၣ်ညါတၢ်အံၤ.